တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢပဝဲယွၤအပှၤဂီၢ်မုၢ် ကိးဒ်နီၢ်ဂၤဒဲးအလိၤထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. မုၢ်ဒီးကတီၢ်နၣ်ရံၣ်ဝဲအံၤ ပကမၤလိသကိး ဒီးဟံးန့ၢ်သကိးသးတၢ်ဂံၢ်တၢ်ဘါ လၢလံာ်စီဆှံအပူၤ, 1 မိၤၡ့အဆၢဒိၣ် 6 အဆၢဖိ 5, 6, ဒီးယွၤထံၣ်ဝဲလၢပှၤကညီအတၢ်ဒဲးဘးန့ၣ် မ့ၢ်အဒိၣ်လၢအခိၣ်ချၢ, ဒီးကယဲၢ်အတၢ်ကူၣ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီကိးမုၢ်နံၤမုၢ်နၤဒဲးလီၤ. ဒီးမ့ၢ်အတ့လီၤပှၤကညီလၢအခိၣ်ချၢဒီးပီၢ်ယၢ်လီၤက့ၤအသး, ဒီးအသးအုးလၢအသးကံၢ်ပူၤလီၤ. ခံတီၤတတီၤန့ၣ် လံာ် 1 မိၤၡ့အဆၢဒိၣ် 41 အဆၢဖိ 29, 30, ဒီးကွၢ်ကွၢ်, နွံနံၤကဟဲအိၣ်ဒီးတၢ်လၢတၢ်ပှဲၤဖးဒိၣ်လၢကီၢ်အဲၤကူပတူးဒီဘ့ၣ်ညါအပူၤလီၤ. ဒီးနွံနံၤအိၣ်ဒီးတၢ်သၣ်ဝံၤလီၤဒိ ကအိၣ်ထီၣ်လၢအလီၢ်ခံန့ၣ်, ဒီးပှၤကသးပ့ၤနီၣ်တၢ်လၢတၢ်ပှဲၤလၢကီၢ်အဲၤကူပတူးအပူၤ, ဒီးတၢ်သၣ်ဝံၤလီၤဒိ ကမၤလၢာ်ကွံာ်ထံဧိၤကီၢ်ဧိၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. မုၢ်ဒီးကတီၢ်နၣ်ရံၣ်ခဲအံၤ ကစၢ်ကလုၢ်ကထါလၢ ပဒုးနၢ်ဟူလိာ်သကိးပသး တၢ်ဂ့ၢ်သ့ၣ်တဖၣ်လၢပကမၤလိအီၤ, တၢ်ဂ့ၢ်လၢအမ့ၢ် မုၢ်နံၤမုၢ်သီလၢအအၢအသီန့ၣ် ပကလဲၤခီဖျိအီၤဒ်လဲၣ်. ကစၢ်ယွၤဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ် မ့ၢ်မုၢ်နံၤမုၢ်သီသ့ၣ်တဖၣ်လၢအဘၣ်ဆိၣ်ဂ့ၤ, မုၢ်နံၤမုၢ်သီလၢအပှဲၤဒီးတၢ်သူၣ်ခုသးခု, မုၢ်နံၤမုၢ်သီလၢအစီဆှံ လၢပကအိၣ်မူအဂီၢ်လီၤ. ဘၣ်ဆၣ် ခီဖျိလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိ တသီဘၣ်တသီ ပတၢ်ကူၣ်ဆိကမိၣ်သ့ၣ်တဖၣ်မ့ၢ်ဂ့ၤ, ပတၢ်လုၢ်ထီၣ်ခ့ခါတၢ်အိၣ်သးတၢ်လဲၤထီၣ်လဲၤထီအဃိမ့ၢ်ဂ့ၤ, အၢထီၣ်သီထီၣ်ဝဲ, အဃိသတးဒီးမုၢ်နံၤမုၢ်သီသ့ၣ်တဖၣ် အၢထီၣ်သီထီၣ်ဝဲလၢယွၤအမဲာ်ညါ, အဃိသတးဒီးမုၢ်ဆါဒီးကတီၢ်နၣ်ရံၣ်ဝဲအံၤ မုၢ်နံၤမုၢ်သီလၢအအၢအသီန့ၣ် ပကလဲၤခီဖျိအီၤဒ်လဲၣ် တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲလၢပဂီၢ် ဘၣ်ဆၣ်ဒီးပမ့ၢ်ယွၤအဖိ, ကစၢ်ယွၤကဆှၢခီဖျိပှၤ, ပကဘၣ်အိၣ်မူဒ်တၢ်ဘၣ်အသးန့ၣ်လီၤ. မုၢ်နံၤလၢ မုၢ်နံၤအအၢအသီန့ၣ် ပမ့ၢ်ကွၢ်လၢလံာ် 1 မိၤၡ့အပူၤန့ၣ် ဒ်မ့ၢ်ကတၢ်ဂ့ၢ်လၢ လံာ်စီဆှံလၢတဲဘၣ်ပှၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပအၢထီၣ်သီထီၣ် ပတၢ်ဒဲးဘးသ့ၣ်တဖၣ် အါဝဲ လၢယွၤအမဲာ်ညါ, ဒ်န့ၣ်အသိး ကစၢ်ယွၤသ့စီကွံာ်ဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘး ခီဖျိလၢထံလုၢ်ဘၢတၢ် စဒိၣ်ကမိၤရၤ ခီဖျိလၢမ့ၣ်အူဒီးကး, တကးဒံးဘၣ်ယွၤဆှၢလီၤကွံာ်ဝဲအဖိခွါ လၢကဟဲဒီးသ့စီကွံာ်ပတၢ်ဒဲးဘး, ဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်, ဘၣ်ဆၣ်ဒီး ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ပအိၣ်ဒီးအဃံၣ်အမူသ့ၣ်တဖၣ် ဟီၣ်ခိၣ်အဃံၣ်အမူသ့ၣ်တဖၣ် ပတၢ်ဒဲးဘးသ့ၣ်တဖၣ် အါဝဲဂီၢ်ဝဲ တၢ်လၢပသ့ၣ်ညါဒီးပမၤကမၣ်ဘၣ်မ့ၢ်ဂ့ၤ, တၢ်လၢပတသ့ၣ်ညါဒီးပမၤကမၣ်ဘၣ် ကစၢ်သ့ၣ်တဖၣ်အိၣ်ဝဲအါမးအဃိ, တနံၤညါအံၤ ပကနၣ် ပကမၤလိသကိး မုၢ်နံၤလၢအအၢအသီလၢပကလဲၤခီဖျိအီၤ, တၢ်ဂ့ၢ်လၢအစံးဘၣ်ပှၤ မုၢ်နံၤလၢအအၢအသီန့ၣ် ပကလဲၤခီဖျိအီၤဒ်လဲၣ်. ဖဲလၢ ပတဲလၢမုၢ်နံၤလၢအအၢအသီန့ၣ် တဘျီတခီၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် တၢ်အၢတၢ်သီသ့ၣ်တဖၣ် တၢ်နးတၢ်ဖှီၣ်သ့ၣ်တဖၣ် ပလဲၤခီဖျိအီၤ လၢပဂံၢ်ပဘါ ပနီၢ်ကစၢ်ဒၣ်ဝဲတသ့ဘၣ်. ဘၣ်ဆၣ် ကစၢ်ယွၤအစုဆှၢခီဖျိပဝဲသ့ၣ်တဖၣ် ခီဖျိလၢပတၢ် ပီၢ်ယၢ်လီၤက့ၤပသးအဃိမ့ၢ်ဂ့ၤ, ခီဖျိလၢပတၢ်ထုကဖၣ်အဃိမ့ၢ်ဂ့ၤ, ယွၤဒိကနၣ်ဝဲပတၢ်ထုကဖၣ် ဒီးဆှၢခီဖျိပှၤသ့န့ၣ်လီၤ. ဖဲလၢ လံာ်ယိၤနါအဆၢဒိၣ် 3 အဆၢဖိ 1, 2 ဖဲန့ၣ် ပကထံၣ်ဘၣ် ယွၤဂဲၤဆၢထၢၣ်ဒီးလဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ် ဒီးကိးထီၣ်အီၤလၢတၢ်လၢယကမၤလိာ်နၤတက့ၢ်. ကစၢ်ယွၤဃုထၢထီၣ်ပာ်ဝဲဒၣ် စီၤယိၤနါ ဒ်သိးကလဲၤဆူနံၤနဝ့ လၢကစံးဘၣ်တဲဘၣ်ပှၤနံၤနဝ့ဖိသ့ၣ်တဖၣ် မ့ၢ်ပှၤအၢပှၤသီ ပှၤလၢ အအိၣ်ဒီးတၢ်ဒဲးဘးသ့ၣ်တဖၣ် ပကထံၣ်ဘၣ် ပှၤနံၤနဝ့ဖိသ့ၣ်တဖၣ်အတၢ်ဒဲးဘးန့ၣ် အါဝဲထီၣ်ဘးဆူကစၢ်ယွၤအမဲာ်ညါအဃိန့ၣ် ကစၢ်ယွၤကသ့စီကွံာ်အဝဲသ့ၣ်တဖၣ်န့ၣ် တသ့စီကွံာ်ဝဲဒၣ် တဘျီဃီဘၣ်. ကစၢ်ယွၤဃုထၢထီၣ်ဝဲဒၣ်စီၤယိၤနါ, ပကထံၣ်ဘၣ်စီၤယိၤနါန့ၣ် ဖဲလၢကစၢ်ယွၤဃုထၢအီၤအခါန့ၣ် အဝဲန့ၣ်ဃ့ၢ်ပူၤအသး, ဃ့ၢ်ပူၤအသးဒ်လဲၣ်ခီလဲၣ်န့ၣ် ပမ့ၢ်ကွၢ်လၢစီၤယိၤနါတကပၤန့ၣ် အဝဲန့ၣ် သ့ၣ်ညါဝဲလီၤ. ပှၤနံၤနဝ့ဖိသ့ၣ်တဖၣ်န့ၣ် ကြၢးဝဲဘၣ်ဝဲဒီးတၢ်စံၣ်ညီၣ်လီၤ. ဘၣ်မနုၤအဃိ မ့ၢ်ပှၤတဖၣ်လၢအအၢအသီ, မ့ၢ်ပှၤတဖၣ်လၢအတသ့ၣ်ညါကစၢ်ယွၤ အဃိသတးဒီး အဝဲဃ့ၢ်ပူၤအသး, ဘၣ်ဆၣ်ဒီးကစၢ်ယွၤန့ၣ်က့ ကစၢ်ယွၤလီၤ. ဃုထၢထီၣ်ပာ်ဝဲစီၤယိၤနါဒီး စီၤယိၤနါန့ၣ်က့ တမၤဒ်ကစၢ်ယွၤအတၢ်ဘၣ်သးအဃိဒီး အကစၢ်လဲၤဝဲအသိးန့ၣ် ကစၢ်ယွၤန့ၣ်က့ တဃုထၢထီၣ်ပှၤသီတဂၤလၢကလဲၤဆူနံၤနဝ့ဘၣ်. အဝဲကျဲၤတၢ်လၢစီၤယိၤနါအဂီၢ် ဒ်သိးတၢ်ကီတၢ်ခဲသ့ၣ်တဖၣ် ဒ်သိးကတုၤအိၣ်ဆူကသ့ၣ်ညါလီၤက့ၤအသး. ဖဲန့ၣ်အဆၢကတီၢ်န့ၣ် ပကတဲလၢအဖုၣ်လီၤ. ညၣ်ဖးဒိၣ်တဘိယူၢ်လီၤကွံာ်စီၤယိၤနါဒီး စီၤယိၤနါအဒုက္ခရောက်လီၤ. ဒီးဘါထုကဖၣ်ဒီးဃ့သကွံာ်ညါဆူကစၢ်. ဒ်န့ၣ်အသိး အဆၢဒိၣ် 1 န့ၣ် ပာ်ဖျါဒၣ် ဂဲၤဆၢထၢၣ်လဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ်ဒီး ကိးထီၣ်တၢ်ထီဒါအီၤတက့ၢ်. အဂ့ၢ်ဒ်အံၤ, အတၢ်ဒဲးဘးထီၣ်ဘးလၢယမဲာ်ညါလီၤ. ကစၢ်ယွၤမၢကဒီးစီၤယိၤနါ တၢတဘျီ ခံဘျီတဘျီ ဒီးစီၤယိၤနါဒီးလဲၤလီၤ. ဒ်ကစၢ်ယွၤမၤလိာ်အသိးဒီးမၤဝဲဒၣ် ဒ်အမူဒါအသိးဒီးမၤဝဲဒၣ် ဂ့ၤဂ့ၤဘၣ်ဘၣ်, ပကတဲလၢဂ့ၤဂ့ၤဘၣ်ဝံၤဝဲ အဘျီန့ၣ် စီၤယိၤနါန့ၣ် အိၣ်ခိးကွၢ်လၢ်ဝဲလီၤ. ကစၢ်ယွၤကစံၣ်ညီၣ်ဝဲဒၣ်ပှၤနံၤနဝ့ဖိသ့ၣ်တဖၣ် ဆံးခါလဲၣ်နီၤ. ဘၣ်ဆၣ်ဒီးဖဲလၢပှၤနံၤနဝ့ဖိသ့ၣ်တဖၣ်နၢ်ဟူတၢ်ကစီၣ်ဘျီန့ၣ် ယွၤထံၣ်ဘၣ်, ဆၢဒိၣ် 10 န့ၣ်, ဆၢဖိ 3, ဆၢဒိၣ် 3 အဆၢဖိ 10 န့ၣ်ထံၣ်ဘၣ်, ယွၤထံၣ်ဘၣ်အတၢ်မၤတဖၣ်လၢ အဃၣ်ကွံာ်အသးလၢအကျဲအၢလီၤ, ဒီးပီၢ်ယၢ်လီၤက့ၤအသးလၢတၢ်အၢလၢအစံး လၢသးကမၤအီၤတမၤဘၣ်ဝဲဘၣ်နီၤ. ကစၢ်ယွၤပီၢ်ယၢ်လီၤက့ၤအသး ပထံၣ်ဘၣ်ဖဲန့ၣ် ခီဖျိလၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ကစၢ်ယွၤပီၢ်ယၢ်လီၤကွံာ်ဘၣ်အသးအဃိနီၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ပဘၣ်ပီၢ်ယၢ်လီၤက့ၤပသးလၢမုၢ်နံၤလၢအအၢအသီ လၢပဘၣ်လဲၤခီဖျိအီၤန့ၣ်လီၤ. တၢ်ဂ့ၢ်တၢတဘီလၢအစံးဘၣ်ပှၤ ပကဘၣ်လဲၤခီဖျိအီၤလၢ တၢ်ပီၢ်ယၢ်လီၤက့ၤပသးနီၤ. ပကထံၣ်ဘၣ်လီၤ စီၤယိၤနါန့ၣ် အဝဲ ဖဲန့ၣ်အဆၢကတီၢ်န့ၣ် အိၣ်ခိးကွၢ်လၢ်ဝဲပှၤနံၤနဝ့ဖိသ့ၣ်တဖၣ်အဆံးအန့ၣ် လၢဝ့ၢ်ကိးညါဒီးတကးဒံးဘၣ်ထီၣ်ဆူ ဝ့ၢ်အချၢလၢမုၢ်ထီၣ်တခီဒီးဘီဒဲး အိၣ်ခိးကွၢ်လၢ် ကစၢ်ယွၤကစံၣ်ညီၣ်ဆံးခါလဲၣ်. ဘၣ်ဆၣ်ဒီးပှၤနံၤနဝ့ဖိသ့ၣ်တဖၣ်န့ၣ် ဖဲန့ၣ်အဆၢကတီၢ်န့ၣ် အိၣ်ဒီးတၢ်ဆီတလဲ တၢ်ပီၢ်ယၢ်လီၤက့ၤသး တၢ်ဒုၣ်တၢ်အီၣ် ဒီးဃ့သကွံာ်ကညးကစၢ်လၢအတၢ်ဒဲးဘးအဃိဒီး ကစၢ်ယွၤပျၢ်ကွံာ်ဝဲ. ဘၣ်ဆၣ်ဒီးစီၤယိၤနါတခီန့ၣ် တစံးနါဝဲဘၣ်. တစံးနါဝဲဒ်လဲၣ်န့ၣ် အတဲဝဲကစၢ်ယွၤ, ယမ့ၢ်သံန့ၣ် ဂ့ၤဒိၣ်န့ၢ်ယအိၣ်မူ ဘၣ်မနုၤအဃိနတတီဒီးနကလုၢ်လဲၣ်. လၢစီၤယိၤနါတဂၤ အတၢ်ပာ်သးတခီ, ဝ့ၢ်နံၤနဝ့လၢနကစံၣ်ညီၣ်န့ၣ် နတစံၣ်ညီၣ်ဒ်အံၤခီ. ဘၣ်ဆၣ်ဒီး ကစၢ်ယွၤစံးဘၣ်အီၤ, ပှၤနံၤနဝ့ဖိအိၣ်ဝဲဒၣ် 1 ကလးအဘျီ 10 ဘျဲၣ်, ဆၣ်ဖိကီၢ်ဖိအဒၢအအါကလဲာ်န့ၣ် ယဲဒၣ်အံၤတသးလီဘၣ်အီၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ကစၢ်ယွၤကစံၣ်ညီၣ်ပှၤ ကသ့စီပတၢ်ဒဲးဘးန့ၣ် ဟ့ၣ်ပှၤတၢ်ခွဲးတၢ်ယာ်လၢပဂီၢ်, လၢပကအိၣ်မူပကဘှီဘၣ်ဂ့ၤပသး, ဒီးပကလဲၤခီဖျိတၢ်အဂီၢ်ခါဆူညါဒံး. မုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ကစၢ်ကလုၢ်ကထါ ဒုးနၢ်ဟူဘၣ်ပှၤ, ပမၤ မ့ၢ်တၢ်လၢ ပမၤလိတ့ၢ်အီၤ, ဒီးဒုးသ့ၣ်နီၣ်ထီၣ်သကိးပသး, တၢ်ဒဲးဘးလၢ ဟီၣ်ခိၣ်တဘ့ၣ်အမံၤဖံးခိၣ် အၢဝဲသီဝဲဒိၣ်မး, ပကလဲၤခီဖျိသကိးအီၤလၢ တၢ်ပီၢ်ယၢ်လီၤသကိးပသးနီၤ. ဒ်န့ၣ်အသိးလီၤ, 1 မိၤၡ့အဆၢဒိၣ် 46 န့ၣ် ဒ်မ့ၢ်ကဖးထီၣ်, 1 မိၤၡ့အဆၢဒိၣ် 46, 1 မိၤၡ့အဆၢဒိၣ် 41 ဖဲန့ၣ်, စီၤပၤဖၤရိၤအတၢ်မံမီၢ်, စီၤပၤဖၤရိၤအတၢ်မံမီၢ်န့ၣ် တၢ် ဘုကဒိၣ်နွံဒိၣ်, ဘုကဒိၣ်အဃဲၣ်နွံဒိၣ် ယူၢ်လီၤကွံာ်ဘုစဲၣ်လၢအဘီၣ်နွံဒိၣ်, ဒ်န့ၣ်အသိး ဂီၤဖံးမိၢ်နွံဒုအဂ့ၢ် ပကထံၣ်ဘၣ်. ဖဲန့ၣ်အဆၢကတီၢ်န့ၣ် တၢ်မံမီၢ်အဝဲအံၤန့ၣ် တၢ်မံမီၢ်ကစၢ်လၢအမ့ၢ်စီၤယိၤသး, စီၤယိၤသးဖးဝဲ ဒီးသ့ၣ်ညါဝဲ တၢ်ကီတၢ်ခဲကဘၣ်ဝဲ 7 နံၣ်, တၢ်အီၣ်ကုၢ်အီပှဲၤကအိၣ်ဝဲ 7 နံၣ်, တၢ်အီၣ်ကုၢ်အီပှဲၤကအိၣ် 7 နံၣ်, တၢ်ကီတၢ်ခဲကအိၣ် 7 နံၣ်. မုၢ်ဆါတနံၤလၢပထံပကီၢ်တဘ့ၣ်ညါအံၤအပူၤ ပသ့ၣ်ညါလီၤ. ပဘၣ်လဲၤခီဖျိဘၣ်တၢ်အလွဲၢ်အိၣ်ဝဲတဖၣ်အါမး လၢတၢ်အံၤအဃိန့ၣ် တၢ်ကီတၢ်ခဲဒုးကအိၣ်ဝဲဒၣ် ဒ်အနံၣ်ပှဲၤဆံလဲၣ် ပှဲၤနံၣ်လဲၣ်န့ၣ် ပတီၢ်တဘၣ်ဘၣ်. ဘၣ်ဆၣ်ဒီး လၢတၢ်ဃ့သကွံာ်ကညးကစၢ်အပူၤမ့ၢ်ဂ့ၤ, လၢတၢ်ပီၢ်ယၢ်လီၤက့ၤပသးအပူၤန့ၣ် လီၤလီၤဆီဆီ လၢပထံတဘ့ၣ်ကီၢ်တဘ့ၣ်ညါအံၤအပူၤ လၢတၢ်သးခုကစီၣ် လၢခွ့ၡၢၣ်အပူၤ ပဝဲကီၢ်ဆီထံန့ၣ် လၢမ်ကသးပခိၣ်ကရူၢ်စ့ၢ်ကီး ပအိၣ်ဒီးတၢ်ထုကဖၣ်အလီၢ် ထူၣ်စုညါ ဘၣ်တၢ်ဘှီထီၣ်အီၤ ဘၣ်တၢ်ပာ်အီၤဒ်အမ့ၢ် တၢ်စံၣ်ညီၣ်လၢအမ့ၢ်ဒၣ်တၢ်ပီၢ်ယၢ်လီၤက့ၤပသးအဂီၢ်, မ့ၢ်စ့ၢ်ကီးတၢ်သူၣ်ခုသးခု လၢကစၢ်ယွၤအဂီၢ်လီၤ. ပစံးတ့လီၤ ဘၣ်မနုၤဃိလဲၣ်ဆိုဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဒ်သိးပကသ့ၣ်ညါဆၢက့ၤကစၢ်ယွၤအဘျုးအဖှိၣ် ဒီးပကစံးဘျုးစံးဖှိၣ်ကစၢ်, ဒီးတၢ်မၤထီၣ်တၢ်လုၢ်လီၢ်လၢကစၢၢ်ဒီခိၣ် တၢ်ဘူၣ်တၢ်ဘါအဒၢးန့ၣ် မ့ၢ်တၢ်ဆိၣ်ဂ့ၤလၢပနၢ်တပၢၢ်လၢပဂီၢ်စ့ၢ်ကီးန့ၣ်လီၤ. မ့ၢ်ဒီးကတီၢ်နၣ်ရံၣ်ဝဲအံၤ ကစၢ်ကလုၢ်ကထါ လၢပနၢ်ဟူအီၤ မ့ၢ်တၢ်လၢ ပကဘၣ်ဘှီဂ့ၤက့ၤပသး မၤဂ့ၤအါထီၣ်က့ၤ မုၢ်နံၤမုၢ်သီလၢပကလဲၤခီဖျိအီၤခီဖျိလၢ တၢ်ပီၢ်ယၢ်လီၤက့ၤပသးန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် ဖးဖဲလံာ်နီၢ်အ့စတၢ်အဆၢဒိၣ် 4 အဆၢဖိ 16, နီၢ်အ့စတၢ် မၢပှၤစံးဆၢစီၤမၤတကဲ ဒုးလဲၤအိၣ်ဖှိၣ်ရိဖှိၣ်ကယဲၢ် ပှၤယူဒၤဖိလၢပှၤထံၣ်န့ၢ်အီၤလၢအၡူၢ်အပူၤခဲလၢာ်, ဒီးဒုၣ်တၢ်အီၣ်တၢ်အီလၢယဂီၢ်တက့ၢ်. မုၢ်သၢနံၤအတီၢ်ပူၤန့ၣ် မုၢ်မဆါဂ့ၤဂ့ၤ လၢမုၢ်နၤမ့ၢ်ဂ့ၤ အီၣ်တၢ်တဂ့ၤ, ဒီးအီၣ်တၢ်တဂ့ၤ, ယဲဒၣ်စ့ၢ်ကီး ဒီးယဖိသၣ်မုၣ်တဖၣ် ပကဒုၣ်တၢ်အီၣ်တၢ်အီန့ၣ်လီၤ. ပကထံၣ်ဘၣ်စ့ၢ်ကီး နီၢ်အ့စတၢ်စ့ၢ်ကီးလီၤ. အဝဲကလဲၤနုာ်ဆူစီၤပၤအအိၣ်အခါန့ၣ် လိၣ်ဘၣ်ဝဲဒၣ် ပှၤကဘါထုကဖၣ်, ဒီးအဝဲစ့ၢ်ကီးအိၣ်ဒီးတၢ်ဘါထုကဖၣ် ဒ်သိးကလဲၤနုာ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်, ပဝဲသ့ၣ်တဖၣ်စ့ၢ်ကီး နံၣ်သီလၢအကီအခဲ အအၢအသီသ့ၣ်တဖၣ်စ့ၢ်ကီး ခီဖျိလၢတၢ်ထုကဖၣ်အဃိန့ၣ် ပလဲၤခီဖျိအီၤသ့န့ၣ်လီၤ. သးတမံၤဃီလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်ကအိၣ်လၢပပူၤ, ဒီးပကသူၣ်ထီၣ်က့ၤမုၢ်နံၤမုၢ်သီလၢ အအၢအသီအံၤလၢတၢ်သူၣ်ခုသးခု, ပှဲၤဒီးတၢ်သူၣ်ဖှံသးညီ, ပှဲၤဒီးတၢ်စီတၢ်ဆှံ, ဒီးတၢ်ဆိၣ်ဂ့ၤလၢပဂီၢ်, မုၢ်နံၤမုၢ်သီလၢအအၢအသီန့ၣ် ပကလဲၤခီဖျိအီၤသကိး, ခီဖျိလၢတၢ်ပီၢ်ယၢ်လီၤက့ၤပသး, ခီဖျိလၢတၢ်ထုကဖၣ်, ဒီးပလဲၤခီဖျိအီၤကန့ၢ်လီၤ. အဃိသတးဒီးတၢ်ကတိၤလၢခံန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် လၢတၢ်လီၢ်အါပူၤအါတီၤ ပဆၢဂ့ၤထုကဖၣ်, ပဘါထုကဖၣ်တ့ၢ်လံ တၢ်ကီတၢ်ခဲမုၢ်နံၤမုၢ်သီလၢပကလဲၤခီဖျိအီၤ, ပလဲၤခီဖျိအီၤသ့ၣ်တဖၣ် ပလဲၤခီဖျိအီၤကန့ၢ်လီၤ. ခီဖျိလၢတၢ်ဆိၣ်ဂ့ၤလၢပနၢ်တပၢၢ် လၢပတၢ်ပီၢ်ယၢ်လီၤက့ၤပသးအဃိန့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ်, ဒ်ပှၤနံၤနဝ့ဖိသ့ၣ်တဖၣ်အတၢ်ပီၢ်ယၢ်လီၤက့ၤပသး ကစၢ်ယွၤပျၢ်ကွံာ်ဝဲအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပတၢ်ပီၢ်ယၢ်လီၤက့ၤပသး ပတၢ်ဃ့သကွံာ်ကညးသ့ၣ်တဖၣ်စ့ၢ်ကီး ကစၢ်ယွၤကပျၢ်ကွံာ်ပှၤ ကဆှၢပှၤဆူတၢ်မုာ်တၢ်ခုၣ်န့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပဝဲပှၤကဒိကနၣ်တၢ်ဖိကိးနီၢ်ဂၤဒဲးတက့ၢ်. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ.